ဆၢဂ့ၤဆၢဝါဘၣ် ယပှၤကလုာ် ယပှၤကညီလၢထံချၢကီၢ်ချၢ ထံလီၢ်ကီၢ်ပူၤ, မ်ကီၢ်သူလ့ၤအကမျၢၢ် အထံဖိကီၢ်ဖိ ကီၢ်ချၢကီၢ်ပူၤနီၤ, ဂီၤလၢအဂ့ၤ ဟါလၢအဂ့ၤဒီးနၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢၢ်အီပှဲၤ, အိၣ်ကၢခိၣ်အိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကတဲလီၤန့ၣ် ဘၣ်ထွဲလၢကီၢ်ရ့ၣ်ဘျံးဒဲးသုးက့လွံၢ်နီၤ. ဒီးတချုးလၢလဲၤတဆူတၢ်ကစီၣ်ဘၣ်အံၤဒီးဒုးသ့ၣ်ညါဘၣ်, မ်ဒီတံၤဒီသကိး ဒီပုၢ်ဒီဝဲၢ်သရၣ်ဒိၣ်သမါထီ, ဒီးပှၤလၢအကနၣ်ဘၣ်သုးခိၣ်မံမံဖိတၢ်ကစီၣ်န့ၣ်နီၤ, သုကဟဲ subscribe လီၤ သုကဟဲ follow လီၤ, ဒီးဖဲတၢ်ကစီၣ်ဟးဒီးတဘျီဂ့ၤတဘျီဂ့ၤန့ၣ် သုကနၢ်ဟူဘၣ်လီၤ. YouTube အမံၤဝဲန့ၣ် မ် KTLA News န့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢ သုးခိၣ်မံမံဖိကတဲလီၤခီန့ၣ်, ဘၣ်ထွဲလၢကီၢ်ရ့ၣ်ဘျံးဒဲးသုးက့လွံၢ်ဒီးတနံၤညါအံၤန့ၣ်, ဒုးသဝဲဒ့မုၢ်နၤခီ တဲသကိးဘၣ်တၢ်ဒီး သကိးတဂၤ, ဘၣ်ထွဲလၢအဝဲသုးက့လွံၢ်ပှၤဘၣ်မူဘၣ်ဒါစ့ၢ်ကီးတဂၤလီၤ. ဒီးတဲန့ၣ်ယၤ သုးခိၣ်မံမံဖိဧၢ, နမၢပခး ဒုၣ်ဒါနမၢပခးတၢ် နမၢပဒၢးတၢ်, ပကျိချံကျိသၣ်ခီန့ၣ် တအိၣ်ဘၣ် တဲဝဲဒၣ်. အဃိန့ၣ် ဒုၣ်ဒါဟဲဒီးပဘၣ်ကွၢ်ဒ်န့ၣ်လီၤ. အဃိန့ၣ်ဒီး ကျိချံအပှ့ၤဒိၣ်, လၢအပှ့ၤဒိၣ်တကးဒံးဘၣ်န့ၣ် ပဃုမးတဘၣ်ဘၣ်. စ့အိၣ်ဒၣ်လဲာ်န့ၣ် ပဃုမးတဘၣ်ဘၣ်. ပဃု, ပှၤဃုပှ့ၤခူသူၣ်ခူလဲၣ်, အဃိန့ၣ် ဒွးယၤဂၤ ဆံဃုချံတတိၢ်ထဲလဲၣ်, အ့ၣ်က့ၤချံတတိၢ်ထဲလဲၣ်, မ့မ့ၢ်မီထးဖိအချံန့ၣ် အပှ့ၤဒိၣ်လၢ 2000 3000 လီၤ တဲဝဲဒၣ်. အဃိန့ၣ် နခးတဘီဒီး လီၤတဲာ်လီၤဆူအပျုၢ်ဃိဒီး မ့ၢ်ဘၣ်ဒုၣ်ဒါဒ်န့ၣ် ပတတဲလၢၤဘၣ်. ခးလီၤတဘီဒီး 2000 ဘျဲၣ် 3000 ဘျဲၣ်, အ့ၣ်က့ၤချံအီၤဒီး နခးလီၤတဘီဒီး တပီၢ် 70 80, ဆံဃုချံ နခးလီၤတဘီ 50 60, အဃိန့ၣ် တၢ်ဒုးတရီတရီန့ၣ် ကျိချံဟးဒီးထဲလဲၣ်ထဲလဲၣ်န့ၣ် တၢ်လၢာ်ဘူၣ်လၢာ်စ့ၤတပူၤညါနီၤ တဲန့ၣ်ယၤ. အဃိန့ၣ် သုမ့ၢ်အဲၣ်ဒိးလၢ ပခး ဒုၣ်ဒါခီန့ၣ် မၤစၢၤပှၤ, မၤစၢၤပှၤလၢတၢ်ချံတၢ်သၣ်အပှ့ၤကလံၤ ဖီခိၣ်နီၤ. ဒီးယဲယကနၣ်ကနၣ်ဒီး ယတဲန့ၢ်အီၤန့ၣ်ဒ်အံၤ, ဒီးလၢနကခးဒုၣ်ဒါအဂီၢ်ခီန့ၣ် နကျိချံတအိၣ်ဘၣ်နီၤ. လၢနကခး KTLA အဂီၢ်န့ၣ် နကျိချံအိၣ်, မ့ၢ်ကျိချံန့ၣ် သုလဲၤဟံးန့ၢ်ဖဲလဲၣ်နီၤ. မ့ၢ်သုဟံးလၢဒုၣ်ဒါအိၣ်ဧါ, မ့တမ့ၢ်ဒုၣ်ဒါ ဟ့ၣ်လီၤသုဒီးမၢလီၤသုတခီဧါနီၤ. အကစၢ်ဘှံးလီၤ. ကစၢ်ဘှံးဖဲန့ၣ်တကရဲၣ်ဖိ, ယဆိကမိၣ်လၢ ဒ်သိးဒီးအဝဲဒၣ်အတၢ်ဘှံးအသိးဒ်န့ၣ် ကဟဲအသးဒ်န့ၣ်လီၤ. လၢ သုးက့လွံၢ်သုးရ့ၣ် 10, သုးက့လွံၢ်, တဲဝဲလၢသုးက့လွံၢ်ဒီးပတဲသ့လီၤနီၤ. တၢ်အဝဲကထီၣ်ဝဲဒၣ် KTLA တၢ်လီၢ်ဝဲန့ၣ် မၤလိာ်ဝဲဒၣ်သုးရ့ၣ်, မ်သုးရ့ၣ် 203 မ့ၢ်ဂ့ၤ, သုးရ့ၣ် 11 မ့ၢ်ဂ့ၤ, သုးရ့ၣ် ပကတဲလၢသုးရ့ၣ် 12 မ့ၢ်ဂ့ၤ, PDF, ပကတဲလၢနကစၢၢ်ဒိၣ် တၢ်ဖှဲးတဒူၣ်န့ၣ် နကဲဒၣ်ပၢ်စ့ၢ်ကီးလီၤ. အဃိန့ၣ် ပကတဲမ့ၢ်လၢသုးက့လွံၢ်ပတဲသ့နီၤ, ပတဲလၢသုးရ့ၣ် 10 အီၤဒီးတကးကဘၣ်. ပမ့ၢ်တဲလၢသုးက့လွံၢ်ဒီးဘၣ်ဝဲဒၣ် ကိးဒူၣ်ဒဲးလီၤဘၣ်ဆၣ်န့ၣ်ကဲန့ၣ် ဘၣ်သုးရ့ၣ်ကိးရ့ၣ်ဒဲးလီၤ တၢ်ဃ့ဒီးဝဲဒၣ် တၢ်စဲးကူၣ်မး ပကတဲလၢန့ၣ် ဃ့ဒီးဝဲစဲးကူၣ်, သုးရ့ၣ် 203 မ့ၢ်ဂ့ၤ, သုးရ့ၣ် 11 မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ, KNDO မ့ၢ်ဂ့ၤ, KNDO သုးရ့ၣ် 7 မ့ၢ်ဂ့ၤ, ဃ့ဒီးဝဲဒၣ် ခဲလၢာ်ဒီး ပကတဲဝဲလၢသုးက့လွံၢ်လီၤနီၤ. အဃိန့ၣ် အတဲန့ၣ်ယၤလၢပကခးတၢ် ပကခးဒုၣ်ဒါအဂီၢ်န့ၣ် ပကျိချံတအိၣ်ဘၣ်. ပကျိချံတအိၣ်ဘၣ်န့ၣ် ဆီၣ်ထွဲမၤစၢၤဒီးယတဲန့ၢ်အီၤ, နခးဒုၣ်ဒါခါန့ၣ် နကျိချံတအိၣ်ဘၣ်. မ့မ့ၢ်နထီၣ်ခး KTLA ဂီၢ် နကျိချံအိၣ်ဒီး နကျိချံနလဲၤဟံးယၤဖဲလဲၣ်, လဲၤဟံးလၢပယီၤဂၤ ပယီၤဟ့ၣ်နၤ, အဝဲလီၤမၢ်ဝဲတကရဲၣ်ဖိ, အိၣ်ဒီးအလဲၤလီၤတဲာ် နမ့ၢ်ယဆိကမိၣ်လၢကဆီၣ်လီၤတဲာ်ဝဲဒၣ်လဲၣ်မး. အဃိန့ၣ် ယဆိကမိၣ်ဒီး ကဟဲအသးဒ်န့ၣ်နီၤ, လၢသုဝဲသ့ၣ်ကခးဒုၣ်ဒါအဂီၢ်ဟီန့ၣ် အကျိချံတအိၣ်ဘၣ်. တၢ်ကျိချံကျိသၣ်ဒုၣ်ဒါဟ့ၣ်လီၤဒီး ပယီၤဟ့ၣ်လီၤဒီး ကက့ၤခးကဒါက့ၤပယီၤဒုဒီး တမ့ၢ်တၢ်မၤအကျဲဘၣ်နီၤ. အဃိန့ၣ်လၢအဝဲသ့ၣ်ကထီၣ်ခးဝဲ KTLA အဂီၢ်ဒီး ယဆိကမိၣ်လၢ ပယီၤသုးကဟ့ၣ်လီၤနီၤ. ကျိချံကျိသၣ်မ့ၢ်ဂ့ၤ, တၢ်စုကဝဲၤမ့ၢ်ဂ့ၤ, တၢ်စုကဝဲၤလၢအဂ့ၤဂ့ၤကရၢန့ၣ် ဆိကမိၣ်ဒုၣ်ဒါကဟ့ၣ်လီၤနီၤ. ယဆိကမိၣ်ကဟဲအသးဒ်န့ၣ် အဃိန့ၣ်ဒီး ခး ခးဒုးတၢ်ကျိချံတအိၣ်ဘၣ်, ဒီးခး KTLA အကျိချံအိၣ်ဃီန့ၣ်, သုဆိကမိၣ်ကွၢ်ဂၤ, ဘၣ်ကတၢၢ်မၤအကျဲဂၤ, ဘၣ်လီၢ်ဘၣ်စးဂၤ, ကလၢကခးဒုးတၢ်အဂီၢ်ကျိချံတအိၣ်ဘၣ်, လၢကခး KTLA အဂီၢ်ကျိချံအိၣ်, အနီၣ်ဂံၢ်နီၣ်ဒွးအိၣ်, တဲဝဲလၢ ပကခးဒုးတၢ်အဂီၢ်ပကျိချံတအိၣ်ဘၣ်, ဒီးပနီၣ်ဂံၢ်နီၣ်ဒွးဒီးတအိၣ်ကအါအါဘၣ်, ဒီးပတၢ်စုကဝဲၤတဂ့ၤစ့ၢ်ကီးဘၣ်. အဃိန့ၣ်လၢကထီၣ်ခးဝဲဒၣ် KTLA အနီၣ်ဂံၢ်နီၣ်ဒွးပာ်ဖှိၣ်လိာ်သး ဖးအါဖိညါ, ဒီးတၢ်စုကဝဲၤတဂ့ၤလီၤ. ယဆိကမိၣ်လၢတၢ်စုကဝဲၤ ကရၢယဆိကမိၣ်ဒုၣ်ဒါဟ့ၣ်လီၤလီၤနီၤ, ပယီၤသုးကဟ့ၣ်လီၤ. ပယီၤသုးကဟ့ၣ်လီၤ. တၢ်ချံတၢ်သၣ်မ့ၢ်ဂ့ၤ, မ့ၢ်ဝံၤဒီးတၢ်စုကဝဲၤလၢအဒိၣ်အထီန့ၣ် ဆိကမိၣ်ဒုၣ်ဒါကဟ့ၣ်လီၤဒီး ဒုၣ်ဒါကမၢလၢ ကဘၣ်ထီၣ်ခး KTLA ယဲန့ၣ်လီၤ. လၢကခးဒုၣ်ဒါအဂီၢ်ကျိချံတအိၣ်ဒီး လၢကထီၣ်ခး KTLA အကျိချံအိၣ်ဃီဒီး မ့ၢ်သုဆိကမိၣ်ဂၤဒ်လဲၣ်. အခဲန့ၣ် ဒုၣ်ဒါဟဲထီၣ်လၢဝၤကူၣ်ဧါ, ဝဲတဒီးလၢဒဝဲၢ်ခံန့ၣ် ဒုၣ်ဒါဟဲသံးတၢ်သး တဂၤတခးဘၣ်, သုးရ့ၣ် 10 တဒူၣ်, သုးရ့ၣ် 10 တဒူၣ်န့ၣ် ပှၤခးန့ၣ်အိၣ်ဒၣ်သုးရ့ၣ် 27 ယၤ မ့ၢ်ဝံၤဒီး KTLA ဖဲန့ၣ်လီၤ. မ့မ့ၢ်သုးရ့ၣ် 10 ဒူၣ်န့ၣ်တအိၣ်ဘၣ်, တခးဒုၣ်ဒါဘၣ်, ဟးဒၣ်လၢဒၣ်အိၣ်ဒၣ်ဝဲလၢအလီၢ်ဒၣ်ဝဲလီၤ. အဃိန့ၣ် သုဝဲသ့ၣ်ဃီန့ၣ် အတၢ်လၢကခးဒုၣ်ဒါန့ၣ်တအိၣ်ဘၣ်, အိၣ်ဒၣ်တမံၤလၢတၢ်ကဘၣ်ခး KTLA လီၤ. KTLA မ့ၢ်လီၤမၢ်န့ၣ် ဒွးလၢ အထံသဘျ့အကီၢ်သဘျ့န့ၣ် ကမၤန့ၢ်က့ၤအထံအကီၢ်လံနီၤ. တမ့ၢ်လၢဒုၣ်ဒါပယီၤသုး ပျီကွံာ်ဃၣ်ကွံာ်တၢ်ဒုး တမၤနၢၤတၢ်လၢၤဘၣ် ဟါမၢ်ကွံာ်န့ၣ် အထံအကီၢ် ကန့ၢ်အဂီၢ်န့ၣ် တဆိကမိၣ် ဆိကမိၣ်ဝဲလၢ KTLA နီၤ, ကီၢ်သူလ့ၤအသုးမုၢ်ဒိၣ်ဝဲန့ၣ် မ့ၢ်လီၤမၢ်န့ၣ် အဝဲသ့ၣ်အထံအကီၢ်န့ၣ်လီၤ. တၢ်သဘျ့ဒီးတၢ်ခွဲးတၢ်ယာ်န့ၣ်လီၤ. တၢ်သဘျ့တၢ်ခွဲးတၢ်ယာ်န့ၣ်လၢမနုၤလဲၣ်, န့ၣ်လၢကမၤအီၤမနုၤကဝဲၤကွာ်, ကမၤဂိၢ်စၢ်ယ့ ကမၤဟၢဖၢဆၣ်အဂီၢ်လီၤ. ဒွးဝဲဒၣ်လၢဒၣ် KTLA မ့ၢ်လီၤမၢ်န့ၣ် လၢသုဝဲသ့ၣ်အဂီၢ်န့ၣ် တၢ်ဖံးတၢ်မၤန့ၣ် ကမၤဝဲဒၣ် လီၤလီၤလးလးတစဲးဖိ, ကမၤဝဲဒၣ်လၢတၢ်သဘျ့ပူၤလီၤ. အဃိန့ၣ် အထံအကီၢ်တကန့ၢ်ဖဲန့ၣ်, မ့ၢ်ယဲဒီး ပပှၤကလုာ်အတၢ်ခွဲးတၢ်ယာ်ကန့ၢ်ဒီးဖဲန့ၣ်, ပပှၤကလုာ်အတၢ်မိၣ်န့ၢ်သးလီတဖၣ်ကလၢထီၣ်ပှဲၤထီၣ်ဖဲန့ၣ်လီၤ. အဃိန့ၣ် KTLA မ့ၢ်လီၤမၢ်န့ၣ်နီၤ, ကီၢ်သူလ့ၤအသုးမုၢ်ဒိၣ်မ့ၢ်လီၤမၢ်န့ၣ်, တမ့ၢ်လၢပယီၤလီၤမၢ်ဒီး သုဝဲသ့ၣ်ကန့ၢ်အထံအကီၢ်န့ၣ် တဆိကမိၣ်ဘၣ်. ဆိကမိၣ်လၢ KTLA မ့ၢ်လီၤမၢ်ဒ်န့ၣ် အဝဲသ့ၣ်ကမၤအီၤတၢ်ခွဲးတၢ်ယာ် လၢထီၣ်ပှဲၤထီၣ်ဝဲတစဲးဖိ. အဃိန့ၣ် ထံတမျၢၢ်ဒ်မ့ၢ်တီၤဒီးတၢ်ဒ်န့ၣ် မ့ၢ်သဝီကဟးဂီၤ ကဘၣ်ဒိဘၣ်ထံးဝဲပှံၤဖျၢၣ်ဒ်တဲတဘၣ်ဘၣ်နီၤ. အဃိန့ၣ် တၢ်ဝဲန့ၣ်ဒီးတၢ်ထံဖိကီၢ်ဖိတထံၣ်ဘၣ်နီတခီဒီး ပီၣ်လဲၣ်ပီၣ်တြီၤယဲန့ၣ် တထံၣ်ဝဲနီတခီဒီး ဘၣ်သးထံၣ်ဝဲလၢအဂၤတၢၢ် ကနၣ်ဝဲ ပှၤကမျၢၢ်သဝီဖိတသီၣ်တသဲနီတဂၤဂၤဒီး အဃိန့ၣ် တၢ်ကကဲထီၣ်ပီၣ်လဲၣ်ပီၣ်တြီၤ ဒုးတၢ်တထံၣ်ဝဲနီတခီဒီး ဆၢဒီးမုၢ်လၢ်လၢကထံၣ်ဘၣ်ဝဲလၢအဂၤတၢၢ်နီၤ. အဃိန့ၣ် ပှၤတဂၤန့ၣ် ယတထီၣ်မံထီၣ်သးကီးဘၣ်. တဲန့ၢ်ယၤလၢဒၣ်ပကခးဒုၣ်ဒါအဂီၢ် ပကျိချံတအိၣ်ဘၣ်. သုမ့ၢ်အဲၣ်ဒိးလၢပခးဒုၣ်ဒါန့ၣ် ဆှၢန့ၢ်ပှၤတၢ်ဆီၣ်ထွဲမၤစၢၤ ဆှၢန့ၢ်ပှၤကျိၣ်ဖိစ့ဖိ, ပကပှ့ၤကျိချံကျိသၣ်ဒီးပကခးဒုၣ်ဒါ, ဒီးလၢခးဒုၣ်ဒါဃီအဖီခိၣ်ဃီဒီးအကျိချံတအိၣ်ဒီး လၢကခး KTLA ကီၢ်သူလ့ၤအသုးမုၢ်ဒိၣ်ဃီကျိချံအိၣ်မး. အဃိဒီးယတဲနီၣ်နကျိချံလၢနထီၣ်ခး KTLA ကီၢ်သူလ့ၤအသုးမုၢ်ဒိၣ်ဃီဒီးနကျိချံအိၣ်ဒီး နကလဲၤဟံးန့ၢ်လၢပယီၤဧါ, မ့ၢ်ပယီၤဟ့ၣ်လီၤနၤဧါ, ကၠၢ်ပှ့ၤဆွံ အိၣ်အိၣ်ဒီးအလဲၤလီၤတဲာ်ယၤန့ၣ် ယဆိကမိၣ်လၢကဆီၣ်လီၤတဲာ်ဝဲဒၣ်မး, တုၤလၢယကကွၢ်ယဲတထံၣ် လၢသုကထီၣ်ခး KTLA အဂီၢ်န့ၣ် သုကျိချံအိၣ် လၢသုကခးဒုၣ်ဒါအဂီၢ်န့ၣ် ကျိချံတအိၣ်ဘၣ်န့ၣ် ဘၣ်ဆိကမိၣ်ဝဲဖးသ့ၣ်ညါနီၤ တဟါန့ၣ် ခးဒုၣ်ဒါဃီကျိချံတအိၣ်ဘၣ်, ဒွးလၢခးဝဲတဘီန့ၣ်တပီၢ်, ခးတဘီန့ၣ် 50, 60, ခးလီၤဘီထးဖိတဖျၢၣ်န့ၣ် 2000, 3000, 3000 ဘျဲၣ် 4000 မ့မ့ၢ်လၢကခး KTLA လၢတဆိကမိၣ်ဝဲလဲၣ်. နကအဲၣ်ဒိး သုမ့ၢ်ဆိကမိၣ်လၢ KTLA မ့ၢ်လီၤမၢ်ဒီး ကီၢ်သူလ့ၤအသုးမုၢ်ဒိၣ်မ့ၢ်လီၤမၢ်ဒီး သုမံၤန့ၢ်ဘၣ်တၢ်သဘျ့, သုမံၤန့ၢ်ဘၣ်တၢ်ခွဲးတၢ်ယာ်, သုမံၤန့ၢ်ဘၣ် ပကတဲလၢသုမံၤမၤတၢ်လီၤလီၤလးခီဒီးမၤတၢ်, ထီၣ်ခးခီ, ထီၣ်ခးခီ. အဃိန့ၣ် ပကတဲဒ်လဲၣ်န့ၣ် လၢကခးပယီၤအဂီၢ်ကျိချံတအိၣ်ဘၣ်. လၢကထီၣ်ခးဝဲဒၣ် KTLA အကျိချံအိၣ်. ယဆိကမိၣ်ကျိချံန့ၣ်မ့ၢ်ဒီးပယီၤဟ့ၣ်လီၤလီၤနီၤ. ပယီၤမၢလၢကထီၣ်ခး KTLA လီၤ. နမ့ၢ်တဲလၢမၤတံၤမၤသကိးဒုၣ်ဒါတူၢ်ဝဲတမုာ်ဘၣ်, တကိးဝဲတကဲဘၣ်. ဟဲဆိၣ်ဟဲထုနၤ, ဘၣ်ဆၣ်န့ၣ် အတၢ်ဖံးတၢ်မၤအီၤ နထံၣ်အကျဲတဘိနကလုာ်လီၤ. အကျဲတဘိနသူရံလီၤနီၤ. နမ့ၢ်တဲလၢမၤတံၤမၤသကိးဒုၣ်ဒါတတူၢ်ဝဲတန့ၢ်ဘၣ်. ဘၣ်ဆၣ်န့ၣ်ဂ့ၤ ယတဆိကမိၣ်နီၤ အနီၢ်ကီၢ်လီၤနီၤ, ဒီးလၢကထီၣ်ခးဝဲ KTLA ဂ့ၤနီၤ ဒုၣ်ဒါန့ၣ်ကဟ့ၣ်လီၤဝဲဒၣ် ကျိချံကျိသၣ်လီၤနီၤ, ဒီးတၢ်စုကဝဲၤလၢအဂ့ၤဂ့ၤဘၣ်ဘၣ်လီၤ. အဃိန့ၣ် တဟါဝံၤန့ၣ် ယတဲဘၣ်တၢ်ဒီး သုးက့လွံၢ်အပှၤဘၣ်မူဘၣ်ဒါတဂၤ တဲတံၤတဲသကိးဒီးယၤတုၤထဲန့ၣ်လီၤ. အိၣ်ဒၣ်ထဲန့ၣ်လီၤ. အဃိန့ၣ်ဒီး ယဒုးသ့ၣ်ညါလၢက့ၤသု, ယဒုးနၢ်ဟူဘၣ်က့ၤသု ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ, ဒုးသ့ၣ်ညါလၢက့ၤသုဒ်န့ၣ်လီၤ. ခးဒုၣ်ဒါန့ၣ်အကျိချံတအိၣ်ဘၣ်နီၤ, မ့မ့ၢ်ကထီၣ်ခးဝဲ KTLA န့ၣ်အကျိချံအိၣ်. ကဲတၢ်ဘျုးဒိၣ်မးလီၤနီၤ, ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ, ပကထံၣ်လိာ်က့ၤသးလၢခံတဆၢကဒီးနီၤ.